နံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်န့ၣ်န့ၣ် ယကတဲဒုးသ့ၣ်ညါသုဘၣ်ဃးလၢသုးက့လွံၢ်တကပၤမ့ၢ်နီၤ. သုးက့လွံၢ်တၢ်ဒုးဖဲမဟါကနီၤ အဝဲဒၣ် 14 သီမ့ၢ်နီၤ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လၢသုးရ့ၣ်နွံတကပၤ အဟီၣ်ကဝီၤမ့ၢ်နီၤ ဒီးသုးပာ်ဖှိၣ်သ့ၣ်တဖၣ်အဝဲသ့ၣ်ထီၣ်မၤန့ၢ်ဝဲဒၣ်နီၤ ဝ့ၢ်တူၢ်ရ့ၣ်နီၤ အညီကိးလၢဝ့ၢ်တူၢ်ရ့ၣ်မ့ၢ်နီၤ လၢအဝဲသ့ၣ်မၤန့ၢ်ဝဲဒၣ်ဒုၣ်ဒါတၢ်လီၢ်လၢ မဟါကတနံၤနီၤ အဝဲသ့ၣ်န့ၣ် ယဆိကမိၣ်စးထီၣ်ခးပယီၤလၢဂီၤခီ 5 နၣ်ရံၣ်နီၤ တုၤလီၤလၢဟါခီလီၤ 1 နၣ်ရံၣ်တခီဘျဲၣ်ဖဲန့ၣ်နီၤ ပသ့ၣ်ညါလၢအဝဲသ့ၣ်ထီၣ်ဟံးန့ၢ်ဝဲဒၣ်ဝ့ၢ်တူၢ်ရ့ၣ်နီၤ လၢအိၣ်သူၣ်လီၤသးလၢသုးက့လွံၢ်တကပၤန့ၣ်လီၤနီၤ. အဝဲတၢ်ဂ့ၢ်တခါဒုန့ၣ်နီၤ အဝဲဒၣ်ပသ့ၣ်ညါဘၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ န့ၢ်ဝဲဒၣ်တၢ်စုကဝဲၤနီၤ အါအါဂီၢ်ဂီၢ်နီၤ အဝဲဒၣ်ဖဲန့ၣ် ယဆိကမိၣ်လၢပှၤကထံၣ်ဝဲလီၤနီၤ. ဒီးတကးဒံးဘၣ်န့ၣ်နီၤ ပသ့ၣ်ညါစ့ၢ်ကီးလၢ ဒုၣ်ဒါအီၤဒုန့ၣ် အသံဝဲဒၣ်န့ၣ် 17 ဂၤ အကၠိၣ်လၢအိၣ်တ့ၢ်လၢကရၢၢ်ပူၤမ့ၢ်နီၤ အဝဲဒၣ်လၢသုကသ့ၣ်ညါထွဲဘၣ်အဂီၢ်န့ၣ်လီၤနီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အီၤဒုန့ၣ် ပနၢ်ပၢၢ်လၢဟ့ၣ်လီၤအသးသမူန့ၣ်ခံဂၤနီၤ ဒီးအဘၣ်ဒိစ့ၢ်ကီးန့ၣ်အိၣ်ဝဲဒၣ်ခံဂၤနီၤ. လၢတၢ်ဒုးတဘျီတဘျီအတီၢ်ပူၤအီၤဒုန့ၣ် ပနၢ်ပၢၢ်လၢ အဝဲဒၣ်တၢ်စုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခးဝဲဒၣ်လၢာ်နီၤ ဒီဒူၣ်ဒီထၢနီၤ. အဝဲလၢတၢ်ဒုးတဘျီဘျီဒုမ့ၢ်ခးအီၤဒုလၢာ်ဝဲဒၣ်တၢ်စုကဝဲၤတစဲးစးကမးနီၤ. ဘၣ်မနုၤလဲၣ် ဒုးဒၣ်နီၤ 7 နၣ်ရံၣ်ဘျဲၣ်အတီၢ်ပူၤန့ၣ် ကျိချံဒုကဟးထီၣ်ဝဲဒၣ်ပှဲၤဖျၢၣ်လဲၣ်ဒု အဝဲဒၣ် ယဆိကမိၣ်လၢပှၤအဂၤဒုကသ့ၣ်ညါထွဲဝဲလီၤ. လၢ ဝ့ၢ်တူၢ်ရ့ၣ်မ့ၢ်နီၤ ကမ့ၢ်ကပတဲအသိးလီၤ သုးက့လွံၢ်နီၤ လၢသုးက့ သုးရ့ၣ်နွံဟီၣ်ကဝီၤတကပၤန့ၣ်မ့ၢ်နီၤ ပသ့ၣ်ညါလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ထီၣ်ဟံးန့ၢ်က့ၤဝဲဒၣ်န့ၢ်ဝဲဒၣ်န့ၣ်လီၤနီၤ. အဃိန့ၣ် ဖဲမဟါကန့ၣ် ပှၤတဲပၠးဝဲ နၤယၤဒုန့ၣ် ပကထုးထီၣ်ဖျါအီၤဒုဒီး မ့ၢ် ကကဲတၢ်ကီတၢ်ခဲလၢသုးမုၢ်ဒိၣ်သ့ၣ်တဖၣ်နီၤ တဟံးထီၣ်ဝဲဒၣ်တၢ်ဖိတၢ်လံၤအဂီၢ်ဧါန့ၣ် အဃိန့ၣ် ပ ယခီပာ်စၢၤဝဲတဘျီနီၤ. အဃိန့ၣ် ခီဖျိလၢပသ့ၣ်ညါဒၣ်လၢ တၢ်ထီၣ်ဟံးန့ၢ်ဝဲဒၣ်ဝံၤလၢာ်လံအဃိဒီး ခဲအံၤန့ၣ် ပာ်ဖျါက့ၤဝဲဒၣ် ဒ်သိးဒီးပှၤအဂၤကသ့ၣ်ညါထွဲဝဲနီၤ. ပသ့ၣ်ညါဝဲဒၣ်လၢပယီၤသုး သုးကလၢၤတဖျၢၣ်ဒုအိၣ်ဝဲဒၣ်နီၤ ထူလံၤဖဲန့ၣ်ဖးယံာ်ဖိလံမ့ၢ်နီၤ စးထီၣ်ဝဲဒၣ်လၢ 1997 နီၤ တုၤလီၤလၢခဲခဲအံၤမးနီၤ တၢ်ထီၣ်ဟံးန့ၢ်က့ၤဝဲဒၣ်ပယီၤသုးမီၤစိရိၤတဖျၢၣ်အံၤန့ၣ်န့ၣ်လီၤနီၤ. ဒီးပနၢ်ပၢၢ်လၢနီၤ သုးက့လွံၢ်တကပၤဒီးဟူးဂဲၤဝဲနီၤ လၢတၢ်ကစုဒုအပူၤနီၤ န့ၢ်ဝဲဒၣ်ပယီၤသုးစခါဒီး အစှၤကတၢၢ်ဒီးဃုဖျၢၣ်ဒုန့ၢ်လံမ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢနီၤ လၢသုးက့လွံၢ်တကပၤဒီး အဝဲသ့ၣ် ဟံးပၢန့ၢ်သါဘၣ်ဝဲဒၣ် ပီၣ်လဲၣ်က့ၣ်ကျိးဖဲန့ၣ် တနီၤစ့ၢ်ကီးလံမ့ၢ်နီၤ. အဝဲဒၣ်ပဘၣ်ကွၢ်ဒီး လၢသုးက့လွံၢ်တကပၤဒီး တၢ်ဘံၣ်တၢ်ဘၢဒုဂ့ၤဝဲတစဲးဖိနီၤ လၢအတၢ်ဟူးတၢ်ဂဲၤတဘျီ ဘၣ်တဘျီအဖီခိၣ်မ့ၢ်နီၤ. ခီဖျိလၢ နထီၣ်ဒုးတၢ်ဒီးကဘၣ်အိၣ်ဒီးတၢ်ဘံၣ်တၢ်ဘၢလီၤ. တၢ်ဘံၣ်တၢ်ဘၢနီၤ မ့ၢ်တအိၣ်ဘၣ်အီၤဒုဒီး လၢတၢ်ဟူးဂဲၤအဂီၢ်ဒီး တမ့ၢ်တၢ်မံသူၣ်မံသးဘၣ်မ့ၢ်နီၤ. အဃိန့ၣ်လၢတၢ်ဘျီညါအီၤဒုဒီး ကပတဲအသိးလီၤနီၤ ပပှၤသုးဖိဒီးသံဝဲခံဂၤနီၤ ဟ့ၣ်လီၤဝဲဒၣ်အသးသမူလၢထံကီၢ်ဒီးပှၤကလုာ်အဂီၢ် လၢလၢရှဲရှဲန့ၣ်လီၤနီၤ. ဒီးပသ့ၣ်ညါစ့ၢ်ကီးနီၤ ကအဒ့းလိာ်ကွဲလၢ သုးက့ဃုတကပၤနီၤ ပသ့ၣ်ညါဒၣ်လၢပယီၤသုးဒီး ခဲခဲဒီးဂုၤလီၢ်ခံဒီးဂုၤလီၢ်ခံတစဲးအပူၤမ့ၢ်နီၤ လၢအောင်ဇေယျတၢ်ဒုးတခါန့ၣ် ဘၣ်မနုၤလၢကဲဘူးဝဲလၢ တုၤလၢတၢ်စူၤခါနီၤ ဒီးတကးဒံးဘၣ်နီၤ အပှၤသုးဖိသ့ၣ်ဖိသ့ၣ်တဖၣ်သံဝဲဒၣ်အဂီၢ်ဂီၢ်နီၤ ဒီးတကးဒံးဘၣ်န့ၣ် အဝဲဒၣ်အပှၤသုးဖိလၢတၢ်ဖီခိၣ်သ့ၣ်တဖၣ်န့ၣ် ဟဲက့ၤနုာ်လီၤဒုးစဲးဒၣ်လၢ အောင်ဇေယျတၢ်ဒုးစဲးန့ၣ်အိၣ်မ့ၢ်နီၤ. ကဲသိးဒီး အဝဲသ့ၣ်ကန့ၢ်ပၢဘၣ်က့ၤဝဲဒၣ် မြဝတီ အဂီၢ်န့ၣ် အဝဲသ့ၣ်ကကျဲးစၢးဝဲသပှၢ်ကတၢၢ်လီၤ. အဃိန့ၣ်နီၤ ဒီးပထံၣ်ဘၣ်စ့ၢ်ကီးလၢတၢ်နီၢ်နီၤ လၢ အဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် ဒုးအိၣ်ထီၣ်ဝဲနီၤ အဝဲဒၣ် တၢ်ကရၢကရိသုးမုၢ်ဒိၣ်သ့ၣ်တဖၣ်အိၣ်လၢအလီၢ်ခံနီၤ အဝဲသ့ၣ်ဃုကျဲးစၢးဃုစၢၤဝဲဒၣ်တၢ်ထုကဖၣ်မၤစၢၤလၢ သုးမုၢ်ဒိၣ် ကကွၢ်ဆၢဝဲဒၣ်ဒုၣ်ဒါ ဒ်သိးကမၤနၢၤဝဲဒၣ် အောင်ဇေယျ တၢ်ဒုးတဘျီညါမ့ၢ်နီၤ. တၢ်လၢ အောင်ဇေယျ န့ၣ် ကဲဝဲဒၣ်ထံကီၢ်ဒီတဘ့ၣ်နီၤ အတၢ်ဒုးတၢ်ပျဲအဃိန့ၣ်နီၤ ပအဲၣ်ဒိးစ့ၢ်ကီးလၢပပှၤကလုာ်သ့ၣ်တဖၣ်နီၤ လၢတၢ်ဒုးလၢထံကီၢ်ပတီၢ်အံၤန့ၣ် ပကစးထီၣ်ဒုးအီၤသကိးဒ်သိးသိးမ့ၢ်နီၤ လၢသုးမုၢ်ဒိၣ်လၢဒုးလၢတၢ်မံၤအီၤသ့ၣ်တဖၣ်ဒီးကဒုးဝဲနီၤ မ့မ့ၢ်လၢပှၤလၢအိၣ်လၢတၢ်လီၢ်ခံသ့ၣ်တဖၣ်ဒီး ကဲသိး ပှၤဖီဒၣ်သ့ၣ်တဖၣ်ဒီးကဖီဝဲနီၤ ပှၤလၢအိၣ်ဝဲဒၣ်လၢ ကီၢ်ဂၤသ့ၣ်တဖၣ် ကဒုးစၢၤဝဲ လၢတၢ် တိစၢၤမၤစၢၤလၢကျိၣ်စ့သ့ၣ်တဖၣ်မ့ၢ်ဂ့ၤနီၤ လၢတၢ်ထုကဖၣ်လၢတၢ်ဒုးတကပၤမ့ၢ်ဂ့ၤနီၤ ဒီးပကမၤသကိးဒ်သိးသိးမ့ၢ်နီၤ. အဃိန့ၣ်နီၤ ဒီးပှၤတနီၤနီၤပဲာ်ထံနီၤဖးဒၣ်ဘၣ်မနုၤဃိလၢပယီၤသုး အောင်ဇေယျ သ့ၣ်တဖၣ်န့ၣ် အဝဲသ့ၣ်ဟဲဒီးက့ၤဝဲတနီၤလဲၣ်နီၤ နာ်က့အိၣ်တ့ၢ်ဒံးဒီဒူၣ်န့ၣ်မ့ၢ်နီၤ ပယီၤသုးဒုးအိၣ်တစဲးစးဘၣ် နာ်က့အဝဲသ့ၣ်ပာ်သးလၢကထီၣ်ဝဲတုၤလၢန့ၣ်လီၤ. ထီၣ်ဝဲတန့ၢ်ဘၣ်ဖဲန့ၣ်သုးအလီၢ်ခံနီၤ အိၣ်ဝဲဒၣ်ကစၢၢ်တလူၢ်ဖိနီၤ န့ၣ်လီၤ. အဃိန့ၣ် ပှၤတနီၤနီၤဒီး ပဲာ်ထံနီၤဖးလၢဘၣ်မနုၤဃိအက့ၤလီၤတၢ်လီၢ်ခံလဲၣ်န့ၣ် ပသ့ၣ်ညါစ့ၢ်ကီးလၢ အဝဲဒၣ်လၢ AA တကပၤန့ၣ် တၢ်ဒုးဆူၣ်ဝဲအဃိန့ၣ်နီၤ အဝဲသ့ၣ်ကဘၣ်ခွဲဝဲအသုးမ့ၢ်နီၤ. ဘၣ်မနုၤအသုးသ့ၣ်တဖၣ်ဒုန့ၣ် ခဲအံၤစးလီၤဖးဒိၣ်ညါ လၢတၢ်တဘျီညါအံၤ ဒီးတကးဒံးဘၣ်နီၤ မ့ၢ်က့ၤကွၢ်ဒၣ်လၢမၠၣ်ဝတံၤတကပၤနီၤ လၢ ဆံၣ်သူးနီၤ လၢအကိးသး KNA BGF သ့ၣ်တဖၣ်န့ၣ်မ့ၢ်နီၤ လၢအသ့ၣ်စးဖီၣ်ဒီးအပှၤကလုာ်တခံဝီတဝီသၢဝီတဝီတဂၤအံၤန့ၣ်နီၤ အဝဲသ့ၣ်အီၤဒုန့ၣ် ဃ့ဝဲဒၣ်တၢ်မၤစၢၤလၢ ခဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဒီး KNU သ့ၣ်တဖၣ်ကအိးထီၣ်ဝဲကျဲမ့ၢ်နီၤ. အဃိန့ၣ် ဃ့ဝဲသပှၢ်ကတၢၢ်လီၤ. သနာ်က့အီၤဒုန့ၣ်နီၤ ခီဖျိလၢ ပပၢၢ်ဆၢတၢ်လၢပကမၤလီၤပှီၢ်တၢ်ဒုၣ်ဒါတခါအဃိန့ၣ် အဝဲဒၣ်ဟဲတဲဝဲနာ်က့န့ၣ် တၢ်တတူၢ်လိာ်ဘၣ် ဒီးတၢ်တကနၣ်ကလုၢ်ဘၣ်. ဘၣ်မနုၤဃိလဲၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒုးတၢ်မးန့ၣ် အကစၢ်ဒၣ်ဝဲ အခိၣ်နၢ်ကလုၢ်တဘျီတခီၣ်ဘၣ်တကနၣ်ဝဲဘၣ်နီၤ. ကသ့ၣ်ဝံၤကျဲးစၢးမၤဒၣ်လၢဒ်သိးဟီၣ်ခိၣ်ဖဲမံၤခိၣ်တၢ်အိၣ်သးအိၣ်ဝဲဒၣ်အသိးန့ၣ်လီၤနီၤ. အဃိန့ၣ်နီၤ လၢဆံၣ်သူးတကဲအီၤဒုန့ၣ် အဝဲအီၤဒုန့ၣ် ကူၣ်ဝဲဒၣ်လၢ အစံးဘှါယဲအကျိၤအကျဲသ့ၣ်တဖၣ်ကဘၣ်ဒိမ့ၢ်နီၤ. အဃိန့ၣ် အဝဲဘၣ်အိၣ်ဃူဒီးပယီၤန့ၣ် အိၣ်ဃူဝဲလီၤ. ဘၣ်က့ၤခးသံပှၤကလုာ်န့ၣ် က့ၤခးသံလီၤ. ဒီးတၢ်တဝီညါအံၤနာ်က့စ့ၢ်ကီးနီၤ အဒုးသကိးတၢ်မၤသကိးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကကနးနးလီၤ. အၢၣ်လီၤအီလီၤအသးကကနးနးလီၤ လၢ ကဒုးတၢ်ဒုးလၢခံတဘျီအံၤ ဝံၤအလီၢ်ခံနီၤ သုနၢ်ဟူဝဲဒၣ်လၢမၠၣ်ဝတံၤတုၤဖီလာ်လီၤနီၤ. ဖဲန့ၣ်ပယီၤသုးနီၤ အဝဲ တဲပျံၤတဲဖုးအီၤ တဲဘၣ်ယိၣ်ဘၣ်ဘှီအီၤ လၢဘၣ်ဃးလၢ အစုလီၢ်ခီၣ်ခိၣ်နီၤ စံးဘှါယဲကျိၤကျဲသ့ၣ်တဖၣ် casino သ့ၣ်တဖၣ် တၢ်ကဟဲတၢၤလၢမ့ၣ်ပိၢ်အဃိန့ၣ်နီၤ အဝဲဒၣ်ပယီၤသုးတဲအီၤကဲန့ၣ်လီၤ. အဃိန့ၣ် အဝဲဟ့ၣ်ဆူၣ်သး ဒီး ဘၣ်က့ၤမၤသကိးလၢဒုၣ်ဒါန့ၣ် က့ၤမၤသကိးဝဲလီၤမ့ၢ်နီၤ. အဃိန့ၣ် ဟ့ၣ်လီၤဝဲဒၣ်တၢ်ကလုၢ်တုၤဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအိၣ်လၢတုၤဖီလာ်သ့ၣ်တဖၣ်န့ၣ် မ့ၢ်ထံၣ်န့ၣ်ခးသံခဲလၢာ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်အစုလိၤလၢအဘံပာ်ဝဲဒၣ်န့ၣ်နီၤ အိၣ်ဝဲဒၣ်အလွဲၢ်အဝါမ့ၢ်နီၤ အလွဲၢ်အဝါနီၤ. ဘၣ်မနုၤဃိလဲၣ် အဝဲသ့ၣ် BGF သ့ၣ်တဖၣ်န့ၣ် အဝဲသ့ၣ်ဒုးသကိးလၢ KNLA အပူၤကွံာ်ခီဒုးမၤဒၣ်အစုန့ၣ်အဘီနီၤ ခဲကဲအီၤဒုန့ၣ် ခီဖျိလၢတၢ်သ့ၣ်စးဖီၣ်တခါအဖီခိၣ်န့ၣ် ကဲသိးဒီးခးသံလိာ်သး ခးလိာ်သးသုတကမၣ်တဂ့ၤအဂီၢ်န့ၣ်နီၤ အဝဲသ့ၣ်ခိးထီၣ်ဝဲဒၣ် အစုကပာ်န့ၣ်လၢအဝါမ့ၢ်နီၤ. ပဆံၣ်သူးဟ့ၣ်လီၤဝဲဒၣ်တၢ်ကလုၢ်လၢအသုးကျိၤသၢကျိၤလၢခးသံဝဲဒၣ် KNLA ကိးဂၤဒဲးလၢမ့ၢ်ထါထီၣ်လၢတၢ်လီၢ်ဟီၣ်ကဝီၤဖဲဖဲန့ၣ်မးမ့ၢ်နီၤ. အဃိန့ၣ်နီၤ လၢတၢ်ဂ့ၢ်တခါအဖီခိၣ်အီၤဒီး တမ့ၢ်တၢ်သူၣ်မံသးမုာ်နီၤ တမ့ၢ်တၢ် အဝဲဒၣ် တၢ်လၢကမျၢၢ်လိၣ်ဘၣ်သ့ၣ်တဖၣ်န့ၣ် တမ့ၢ်တၢ်သူၣ်မံသးမုာ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဂီၢ်ဘၣ်. သနာ်က့လၢတၢ်အိၣ်သးတခါအံၤအဖီခိၣ်နီၤ ကဲသိးသးသမူလုၢ်ဒိၣ်ပှ့ၤဒိၣ်လၢ ပပှၤသုးမုၢ်ဘိသ့ၣ်တဖၣ် အိၣ်ဝဲ အဝဲဒၣ်အသးသမူသ့ၣ်တဖၣ်ကမူဝဲအဂီၢ်န့ၣ်နီၤ မ့ၢ်ဘၣ်တုၤသးလၢတၢ်လီၢ်ခံဒီးအသုးသးမ့ၢ်နီၤ အဃိန့ၣ်နီၤ ဒီး နာ်က့ ပကွၢ်ပမ့ၢ်ကွၢ်တၢ်တကပၤန့ၣ် သးသမူန့ၣ်အရ့ဒိၣ်မ့ၢ်နီၤ အဃိန့ၣ် ပသးသမူမ့ၢ်အိၣ်န့ၣ် ခါဆူညါန့ၣ် တၢ်ရဲၣ်တၢ်ကျဲၤလၢနကဘၣ်က့ၤခီၣ်ဆၢက့ၤဝဲသ့ၣ်န့ၣ် အဝဲဒၣ်အိၣ်ဒံးမ့ၢ်နီၤ အဒိပမ့ၢ်ဟ့ၣ်လီၤသး မ့ၢ်မၤတူၢ်ဆူပသးဝဲဒၣ်ဒီးအခီပညီတအိၣ်ဘၣ်. သနာ်က့အဒိန့ၣ်နီၤ ခဲလၢတၢ်အိၣ်သးတခါအဖီခိၣ်အဒိန့ၣ် အဆိကမိၣ်သးဝဲဒၣ် မၤဆံၣ်သူးန့ၣ် ဆိကမိၣ်သးလၢအစံးဘှါယဲကျဲန့ၣ် ကအိးထီၣ်သး သနာ်က့တအိးထီၣ်သးဘၣ်. ကျဲမုၢ်ခိၣ်သ့ၣ်တဖၣ်န့ၣ် ခဲအံၤန့ၣ် ပံးခဲလၢာ် ခဲခဲန့ၣ် မ့ၢ်ကွၢ်န့ၣ် အစံးဘှါယဲဒုးဘၣ်ဒိဝဲဖးဒိၣ်ဖိညါ လၢတၢ်ဟူးတၢ်ဂဲၤတဘျီညါအံၤ အဃိန့ၣ် နာ်က့အဒိန့ၣ် ပှၤဝဲအဒိန့ၣ်မ့ၢ် အဝဲဒၣ်အသး ဒုးဆိကမိၣ်လၢ အကလဲၤတၢ်တဂၤဒ်လဲၣ်ဝဲတသ့ဘၣ်. အပှၤသုးမုၢ်ဒိၣ်မ့ၢ်တပိာ်ခံခဲလၢာ်န့ၣ်မၤဝဲတသ့ဘၣ်. ဒီး အကစၢ်နာ်က့ဒုး ကထံၣ်လိာ်သးလၢအမ့ၢ်ဝဲဒၣ်ပှၤကညီလီၤ. သနာ်က့န့ၣ်လၢကမၤတၢ်လၢ ပှၤကညီဖိနီၤ အဝဲဒၣ် စှီၤ အဝဲဒၣ်ပိၢ်သ့ၣ်တဖၣ်အဂီၢ် အဂီၢ်ဒုးန့ၣ် တမ့ၢ်လၢကမၤဝဲဘၣ်နီၤ ကမၤဝဲဒၣ်လၢအဝဲဒၣ်အသိုင်းအဝိုင်းနီၤ အဖိအလံၤအဂီၢ် အသမုၣ်တခွါအဂီၢ်နီၤ ပှၤလၢအရ့လီၤအီၤလၢအဲၣ်ဘၣ်အီၤသ့ၣ်တဖၣ်န့ၣ် ကမၤဝဲတၢ်လၢအဝဲသ့ၣ်သ့ၣ်တဖၣ်အဂီၢ်လီၤမ့ၢ်နီၤ. မ့ၢ်လၢပဝဲဒၣ်ပပှၤကညီဒီတကလုာ်အဂီၢ်န့ၣ် တမ့ၢ်လၢအတၢ်မံမီၢ်ကအိၣ်လၢၤဘၣ်န့ၣ် ဒုးပနၢ်ပၢၢ်ဒ်န့ၣ် သနာ်က့န့ၣ် လီၤလီၤဆဲးခါန့ၣ် တၢ်ပာ်သးအိၣ်တခါလၢပကဒုးလီၤပှီၢ်ဒၣ်သုးမီၤစိရိၤ မ့ၢ်ဝံၤဘျီဒုဒီး အဝဲသ့ၣ်အီၤဒုဒီး ဆၢကတီၢ်မ့ၢ်ဘၣ်အီၤဒုဒီး နဘၣ်ပာ်အီၤလၢသုးမီၤစိရိၤအစရီပူၤလီၤမ့ၢ်နီၤ. ပှၤဆှၢန့ၣ် မ့ၢ်ကွၢ်ဒၣ်အချောင်သမားနီၤ တၢ်လၢအချောင်သမားန့ၣ် ပှၤလၢအသၣ်တက့ၢ်န့ၣ် အဝဲသ့ၣ်လူၤဝဲလီၤမ့ၢ်နီၤ. ပှၤလၢအညးတက့ၢ်နီၤ လၢပတီၢ်ဖုၣ်န့ၢ်အီၤနီၤ ဖီၣ်န့ၢ်အီၤန့ၣ် အဝဲသ့ၣ်အဲၣ်ဒိးမၤသကိးတၢ်ဘၣ်. အဃိန့ၣ် နကွၢ်ဝဲဒၣ်ဖျါတြၢၢ်ကလီၤလီၤမ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤအီၤဒုန့ၣ် လၢတၢ်ပၢၢ်ဆၢတဘျီညါအဂီၢ်ဒုဒီး ပကဒုးလီၤပှီၢ်သကိးသုးမီၤစိရိၤ နီၣ်ဂံၢ် 1 နီၤ ပကဆိကမိၣ်တၢ်ဝဲန့ၣ် နီၣ်ဂံၢ် 2 အီၤဒုန့ၣ် ပှၤလၢအမၤတၢ်လၢတဘၣ်ဝဲဒၣ်ကမျၢၢ် အသူၣ်အသး ကမျၢၢ်တတူၢ်လိာ်ဘၣ်သ့ၣ်တဖၣ်ဒီး တဘၣ်ပာ်လၢနၢ်ခံလၢ ပကဘၣ်မၤလီၤမၢ်က့ၤဝဲသ့ၣ်န့ၣ်လီၤ. အဃိန့ၣ်နီၤ လၢတၢ်ဂ့ၢ်တခါအဖီခိၣ်ဒီး ယအဲၣ်ဒိးလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲနီၤ လၢတၢ်အိၣ်သးတခါအဖီခိၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢ အောင်ဇေယျ တၢ်ဒုးဒီး မၤဝဲတဲာ်တဲာ်လီၤ. အဃိန့ၣ် ကဲဒီးပတဲမုၢ်ကီၢ်သလီၤနီၤ တၢ်နီၣ်ဒီး ဂုာ်ကျဲးစၢးမၤစၢၤပှၤအါအါနီၤ ပကမၤသကိးလၢပှၤအါဂၤနီၤ လၢတၢ်ဒုးတဘျီညါအံၤ ပကမၤနၢၤသကိးတၢ် ဒ်သိးသိးနီၤ ပကအိၣ်ဒီးတၢ်သူၣ်ဖှံသးညီနီၤ တၢ်မ့ၢ်မုာ်နၢ်ဆၢနီၤ ပကဒၢသကိးဆူ ဃူဖိးဖိးလၢပကမၤလီၤပှီၢ်ဝဲဒၣ်ဒုၣ်ဒါလၢတၢ်တဘျီညါန့ၣ်လီၤ. အဃိန့ၣ်လီၤ လၢတၢ်ဂ့ၢ်တဘျီညါဒီး ယကတဲဘၣ်စၢၤပှဲၤလီၤနီၤ တၢ်ဘျုးဖးဒိၣ်.